စံးဘျုးကစၢ်ယွၤ အဘျုးအဖှိၣ်အသီတဘျီကဒီးလီၤ. ယွၤပာ်မူဒံးယၤ လၢကမူဒီးမၤယွၤအတၢ်မၤအဃိ, စံးဘျုးကစၢ်ယွၤလၢသးဒီဖျၢၣ်လီၤ. မ်ယွၤအံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. တနံၤညါအံၤ ယအဲၣ်ဒိးပာ်လီၤ ဆိကမိၣ်မၤလိသကိး သ့ၣ် လၢသ့ၣ်အဃိ, လၢသ့ၣ်အဃိ, ကတိၤဒိ 20 ဆၢဖိ 1, စပံးထံမ့ၢ်တၢ်မၤတရီတပါတၢ်, ဒီးသ့ၣ်အိၣ်ဂၤန့ၣ် မ့ၢ်တၢ်မၤတၢထီၣ်တလီၤတၢ်, ဒီးကယဲၢ်ပှၤလၢအလဲၤကနူၤကပၤတဖၣ်န့ၣ် ဃူတၢ်တသ့ဘၣ်. ဒီပုၢ်ဝဲၢ်ဖိလံၤ ပှၤလၢ ပှၤကိးဂၤဒဲး, လၢသ့ၣ်အဃိန့ၣ် နမူၤသ့ၣ်အဃိန့ၣ်, နအီသ့ၣ်အဃိန့ၣ်, နအီကသံၣ်အဃိန့ၣ်, အဘျုးအိၣ်လၢနဂီၢ်မနုၤတမံၤလဲၣ်နီၤ. တၢ်လၢနအီသ့ၣ်န့ၣ် မၤဘၣ်ဒိနနီၢ်ကစၢ်, နနီၢ်ကစၢ်, နသိးနသ့ၣ် နလၤနကပီၤ နတၢ်အိၣ်ဆူၣ်အိၣ်ချ့, မၤဘၣ်ဒိနဟံၣ်ဖိဃီဖိ, နမ့မ့ၢ်ပၢ်ဒီးမၤဘၣ်ဒိပၢ်အသိးသ့ၣ်ပၢ်အလၤကပီၤ, နမ့မ့ၢ်ပှၤသးစၢ် မၤဘၣ်ဒိက့ၤနမိၢ်နပၢ်အလၤကပီၤ, နဟံၣ်ဖိဃီဖိအလၤကပီၤ, နဒူၣ်ဖိထၢဖိအလၤကပီၤ, နတၢ်အိၣ်ဖှိၣ်အလၤကပီၤ, နပှၤကလုာ်, ဒီးလၢခရံာ်ဘၣ်တၢ်ဒုၣ်ဒွဲၣ်လၢနဃိလီၤ. အဃိဒီးပအိၣ်မူလၢဟီၣ်ခိၣ်အံၤတစိၤအံၤန့ၣ်, ပသုတဘျုးသးဒီး တၢ်မူတၢ်ဘှီးတဂ့ၤ. အဂီၢ်န့ၣ် မ့ၢ်တၢ်အကါဒိၣ်မး, လံာ်စီဆှံသိၣ်လိပှၤ, သ့ၣ်အိၣ်ဂၤအိၣ်န့ၣ် မၤတၢထီၣ်တၢလီၤတၢ်, ဒီးပှၤလၢလဲၤကနူၤကပၤတဂၤန့ၣ် ကူၣ်တၢ်တသ့ဘၣ်နီၤ, ကဘၣ်မၤအီၤဒ်လဲၣ် ကဘၣ်အိၣ်မူဒ်လဲၣ် ဘၣ်မၤဒ်လဲၣ်န့ၣ် ဆိကမိၣ်တဘၣ်နီၤ. ယၡါယၤဆၢဒိၣ် 51 န့ၣ် ပှၤလၢအဂဲၤဆၢထၢၣ်လၢမုၢ်ဆ့ၣ်ထီၣ်, ဒီးမ့ၢ်ဆၢထၢၣ်ဂီၤဂီၤ ဒ်သိးကလူၤအီသံး အိၣ်ဝဲတုၤမုၢ်ဆါတုၤလၢစပံးထံမၤကိၢ်ထီၣ်အီၤန့ၣ် ဘၣ်ဃီၣ်လီၤ, ဘၣ်ဃီၣ်လီၤ. မုၢ်ဝါထီၣ်ဒီး အဲၣ်ဒိးအီသံးနီၤ, ဟးလူၤဃုအီသံး တၢ်လီၢ်တတီၤ မ့ၢ်ထံၣ်ဒီးတံၤသကိးဧါ, မ့ၢ်ကိၢ်ထီၣ်န့ၣ် မ့ၢ်မူထီၣ်န့ၣ် ပှၤမ့ၢ်မုာ်ဘၣ်နီၤ, တၢ်ဖံးတၢ်မၤတနီၣ်မၤလၢၤဘၣ်နီၤ. အဝဲန့ၣ်လံာ်စီဆှံသိၣ်လိပှၤလၢ ပှၤတၢ်နံၤဖးန့ၣ် တလဲၤထီၣ်လဲၤထီဘၣ်, အိၣ်ဖှီၣ်အိၣ်ယာ်အိၣ်နးအိၣ်ဖှီၣ်လီၤနီၤ. 2 ၡမူၤအ့လး 11:13 န့ၣ် နမ့ၢ်ဖးဝဲန့ၣ် ကထံၣ်ဘၣ်စီၤဒၤဝံး, စီၤဒၤဝံးန့ၣ် ကွၢ်ဂ့ၤဝဲဒၣ်စီၤအူရံယၤအမါ, ဒီးဒုးအီမူၤဝဲစီၤအူရံယၤအမါလၢ, ဒုးအီမူၤဝဲစီၤအူရံယၤလၢသ့ၣ်, ဒီးစံးကူအပှၤမါလီၤ. ခီမ့ၢ်အတၢ်ကူၣ်ထီၣ်တလိၤ, လၢခံန့ၣ်မၢစီၤအူရံယၤလဲၤလၢတၢ်ဒုးသံၣ်ဒုးသံၣ်, တၢ်ဒုးလၢအဆူၣ်န့ၣ် စီၤအူရံယၤသံဝဲ, ဒီးဝဲဟံးပှၤမါလီၤ. စးထီၣ်ခီၣ်ထံးခီၣ်ဘိန့ၣ်မ့ၢ်လၢသ့ၣ်အိၣ်ဂၤအိၣ်အဃိလီၤ. ဃးဘးကူးဆၢဒိၣ် 21, ပှၤလၢဟ့ၣ်သ့ၣ်လၢပှၤလၢအဃၢၤ, ဒီးလူလီၤအသးကဲၤထီၣ်, ဒီးဒုးအီမူၤအီၤ ဒ်သိးကကွၢ်တၢ်အိၣ်ဘ့ၣ်ဆ့န့ၣ် ဘၣ်အဖှီၣ်လီၤ. ဖဲပထံၣ်အီၤလံာ် 1 မိၤၡ့ ဆၢဒိၣ် 9 ဆၢဖိ 21 န့ၣ်, စီၤနိအၤအိၣ်ဘ့ၣ်ဆ့ မူၤသ့ၣ်မူၤစပံးထံအဃိဒီး အဖိဘၣ်န့ၣ် ဘၣ်လဲၤကးဘၢအီၤ အိၣ်လၢဘ့ၣ်ဆ့လံ. ပၢ်တဂၤအသိးသ့ၣ်အိၣ်လီၤမဲာ်ဆှးတၢ်လဲၣ်, အိၣ်လၢဘ့ၣ်ဆ့ ပှၤမ့ၢ်အထံၣ်န့ၣ် အသိးသ့ၣ်လၤကပီၤတၢ် လၢတၢ်မူၤသ့ၣ်အဃိလီၤ. လံာ်ရိမ့ၤ 13:13, ဒီးလၢမုၢ်ဆါခီအသိးန့ၣ် လဲၤသကိးတၢ် ဂ့ၤဂ့ၤဘၣ်ဘၣ်တက့ၢ်. တမ့ၢ်လၢဘူၣ်အိၣ်ပှဲၤအိၣ်ဒီးတၢ်အီလုၢ်ကိ သ့ၣ်အိၣ်ဂၤအိၣ်အပူၤဘၣ်. တမ့ၢ်ဘၣ်လၢတၢ်မၤကမၣ်မုၣ်ကမၣ်ခွါ ဒီးသးကလုာ်ကလိၤအပူၤဘၣ်. ပလဲၤဒၣ်က့ၤဒၣ်လၢတနံၤတနံၤတၢ်အိၣ်မူန့ၣ် ဆိကမိၣ်ဒီး ပှၤလၢတလဲၤပှၤတီတလိၤကိၢ်ထီၣ်ဖးလီၤတၢ်ပူၤ တဆၢထၢၣ်ပှၤမၤတၢ်ဒဲးဘးကျဲ, တဆ့ၣ်နီၤလၢပှၤဒုၣ်ဒွဲၣ်အလီၢ်ဆ့ၣ်နီၤ ဘၣ်ဆိၣ်ဂ့ၤလီၤ. မုၢ်လၢ်ဝဲလၢယွၤတၢ်သိၣ်တၢ်သီ အတၢ်သိၣ်တၢ်သီဆိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. အအံၤတမ့ၢ်ဘၣ် နကွဲလီၤသး လၢကလဲၤသကိးတၢ်, လဲၤသကိးဂ့ၤဂ့ၤဘၣ်ဘၣ်မး, တမ့ၢ်လဲၤလၢဘူၣ်လၢပှဲၤလၢတၢ်အီလုၢ်ကိသ့ၣ်အိၣ်ဂၤအိၣ်ပူၤဘၣ်. တမ့ၢ်လၢကလဲၤတၢ်တဘျီညါလၢ တၢ်မုာ်တၢ်ပျီၣ်တၢ်မၤကမၣ်မုၣ်ကမၣ်ခွါအိၣ်တဂ့ၤန့ၣ်မ့ၢ် လံာ်စီဆှံတြီန့ၣ်လီၤ. 1 ကရံၣ်သူး 6 ဆၢဖိ 10, ပှၤလၢဟုၣ်တၢ်မ့ၢ်ဂ့ၤ, ပှၤသးကွံစ့မ့ၢ်ဂ့ၤ, ပှၤအီမူၤသ့ၣ်မ့ၢ်ဂ့ၤ, ပှၤဒုၣ်ဒွဲၣ်တၢ်မ့ၢ်ဂ့ၤ, ပှၤအီကဘျံးအီတၢ်ဘျၣ်တၢ်မ့ၢ်ဂ့ၤ, တန့ၢ်ဘၣ်သးယွၤအဘီအမုၢ်ဘၣ်နီၤ. လီၤပျံၤလီၤဖုးဝဲညါ, လံာ်စီဆှံတၢ်မ့ၢ်တၢ်တီလၢသိၣ်လိပှၤအံၤ ပမ့ၢ်တမူထၢမၤထၢဘၣ်န့ၣ် အဝဲမုၢ်တနံၤန့ၣ် တဟ့ၣ်သါပှၤလၢယွၤအဘီအမုၢ်ဘၣ်နီၤ. ပှၤ တုၤလၢနအီသံးန့ၣ်န့ၣ် ကဲထီၣ်နဟုၣ်တၢ်လီၤ. နသးကွံစ့ဒၣ်တတီတလိၤလၢၤဘၣ်နီၤ. ဒီးနတၢ်ကတိၤစ့ၢ်ကီးန့ၣ် တကဲထီၣ် ထဲနအဲၣ်ဒိးကတိၤအၢကတိၤသီတၢ်, ကဲထီၣ်တၢ်ကီတၢ်ခဲဒုၣ်ဒါလၢနဂီၢ်လီၤ. ဒီးအူတၢ်ဒီးကအီၣ်ကဘျံးအီၣ်ကဘျၣ်တၢ်လီၤ. ပှၤဒ်န့ၣ်တဖၣ်န့ၣ် တန့ၢ်ဘၣ်သါယွၤအဘီအမုၢ်ဘၣ်. နမၤတၢ်မ့ၢ်တလိၤ မ့ၢ်တဘျၢ မ့ၢ်တကဲထီၣ်တၢ်ဆိၣ်ဂ့ၤဘၣ်န့ၣ် မုၢ်တနံၤနကဆှၢနၤဆူတၢ်ကီတၢ်ခဲတၢ်ကိၢ်တၢ်ဂီၤ, တဟ့ၣ်နသးနၤလၢမူခိၣ်ဘီမုၢ်ဘၣ်ဒၣ်လဲာ်န့ၣ်လီၤ. အဃိဒီးကွၢ်ထံလၢဆိကမိၣ်လီၤက့ၤပတၢ်အိၣ်မူ တဂၤဘၣ်တဂၤ, လၢသံးအဃိ လၢကသံၣ်ကသီအဃိန့ၣ် ပကွၢ်က့ၤလၢခရံာ်ခါဆၢကတီၢ်မုၢ်ဆါညါ ဟံၣ်ဖိဃီဖိလီၤမုၢ်လီၤဖး, ကဲထီၣ်တၢ်ထီဒုၣ်ထီဒါလိာ်သး, ဒီးလၢသံးအဂၤအဃိန့ၣ် ကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ လၢပထံပကီၢ်ပပှၤကလုာ်အဃိ လၢပတၢ်အိၣ်ဖှိၣ်တၢ်လဲၤတၢ်ဆူညါဒီး ခရံာ်ဘီမုၢ်တၢ်ဒိၣ်ထီၣ်အဃိဒၣ်လဲာ်လီၤ. စံးဘျုးကစၢ်ယွၤလီၤ. လၢယလဲၤဘၣ်လၢတၢ်မၤလီၢ်တတီၤ, ယလဲၤ, ဒီးအဝဲသ့ၣ်အါတက့ၢ်ဟံၣ်ကိးဖျၢၣ်န့ၣ် ဒိသ့အီသ့ ထဲဖိသံဖိသၣ်သူၣ်ဘီၣ်သးစၢ်မိၢ်ပၢ်ဘၣ်မူခဲလၢာ်အါတက့ၢ်, တုၤယလဲၤနုာ်လီၤဒီး ယတဲနၢ်ပၢၢ်ဝဲသ့ၣ်, ပအီသံးအဃိန့ၣ် မၤဘၣ်ဒိပတၢ်အိၣ်ဆူၣ်အိၣ်ချ့, မၤဘၣ်ဒိက့ၤပသူးပသ့ၣ်, မၤဘၣ်ဒိပလၤပှီၤ, ပတနီၣ်ဖံးနီၣ်မၤဘၣ်, ဒီးတဘျီဂ့ၤတဘျီဒီး အခဲအံၤန့ၣ် တၢ်လီၢ်တၢ်ကျဲ ဒူသဝီန့ၣ် တဒိလၢသ့ဘၣ်, စှၤလီၤက့ၤလံ. ဒီးအဝဲသ့ၣ်န့ၣ်ထံၣ်က့ၤ တၢ်လၢသ့အိၣ်အဂၤန့ၣ် တဂ့ၤဘၣ်, မ့ၢ်တၢ်မၤတၢထီၣ်တၢလီၤတၢ်လီၤ. ပှၤလၢအီသံးအီဂၤန့ၣ် ကူၣ်တၢ်တသ့ဘၣ်. အဝဲသ့ၣ်ထံၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ် ယသးခုဒိၣ်မးအဃိ တနံၤညါအံၤန့ၣ် အဲၣ်ဒိးပာ်လၢသံးအဃိန့ၣ် ပမ့ၢ်ပှၤဒ်လဲၣ်, အလီၢ်အိၣ်လၢ ပကဆိတ့ၢ်က့ၤ ကွံာ်တဝဲ ယပာ်သးလၢယမၤန့ၢ်လံမး မ့မ့ၢ်တၢ်တမံၤ ယပာ်သးပ့ၤနီၣ် ယတၢ်လီၢ်ခံ ယယူာ်ဃီၤယသး တၢ်လၢယမၤညါ ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤတၢ်ကတီၢ်ထီလၢယ့ၣ်ၡူးခရံာ်ပူၤလီၤ. မ်ယွၤဆိၣ်ဂ့ၤပှၤကိးဂၤဒဲး, ပကမ့ၢ်ပှၤလၢအိၣ်မူပာ်စီဆှံသး ဒ်ပမ့ၢ်ပှၤခရံာ်ဖိအသိးန့ၣ်တက့ၢ်. ပျံၤယွၤပှၤစီဆှံတဂ့ၤန့ၣ် တၢ်လီၤစှၤန့ၣ် တအိၣ်ဘၣ်ဒီးပှၤလၢအပျံၤအီၤဘၣ်. တၢ်ဘျုး မ်ယွၤဆိၣ်ဂ့ၤပှၤကိးဂၤဒဲး.